စှၤကလုၢ်ကထါ ဃါဒီး လၢယစီဆှံအပူၤ ဘၣ်ဃးဒီးမံၤသ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်တနံၤအံၤပကဟံးန့ၢ်ဝဲဒၣ် ပှၤလၢလံာ်စီဆှံအပူၤသ့ၣ်တဖၣ် လၢကစၢ်ယွၤပာ်ဖျါန့ၢ်အီၤ လၢကဘၣ်ယွဲဒၣ်အမံၤ ဒီးကဘၣ်အိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤတဘျုးတီၤ, အဆိကတၢၢ်တတီၤဒ်န့ၣ် ပကဖးဝဲဒၣ်လံာ်စီဆှံ လၢမ့ၢ်ဒၣ် 1 မိၤၡ့ အဆၢဖးဒိၣ် 21, 1 မိၤၡ့ အဆၢဖးဒိၣ် 21 လၢအစံးဝဲဒၣ် အဆၢဖိ 3 တုၤလၢ 5 န့ၣ် ဖဲန့ၣ်ပထံၣ်ဒၣ်, ဒီးအဖိခွါလၢအအိၣ်ဖျဲၣ်လၢအဂီၢ် လၢနီၢ်စၤရါဆံးစၢ်န့ၢ်အီၤတဂၤန့ၣ်, စီၤအၤဘြၤဟၣ်ယုာ်အမံၤ လၢစီၤအံၤစဲးလီၤ. ဒီးအဖိခွါစီၤအံၤစဲးအိၣ် 8 နံၤဒီး, အပၢ်စီၤအၤဘြၤဟၣ်ကူးတရံးအီၤ, ဒ်ယွၤမၤလိာ်အီၤအသိးန့ၣ်လီၤ. ဒီးဖဲအဖိခွါစီၤအံၤစဲးအိၣ်ဖျဲၣ်လၢအဂီၢ်န့ၣ်, စီၤအၤဘြၤဟၣ်အသးပှၢ်အနံၣ် 100 လီၤ. ဒီးနီၢ်စၤရါစံးဝဲဒၣ်, ယွၤဒုးနံၤယၤလီၤ. ကယဲၢ်ပှၤလၢအနၢ်ဟူခဲလၢာ်န့ၣ် ကနံၤဃုာ်ဒီးယၤလီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် စီၤအၤဘြၤဟၣ်ယုာ်ဝဲဒၣ် အဖိခွါစီၤ, အဖိခွါဖိလၢအဆံးစၢ်ဝဲဒၣ်လၢအအိၣ်အနံၣ် 100, ယုာ်ဝဲဒၣ်အမံၤလၢစီၤအံၤစဲးန့ၣ်လီၤ. အဃိန့ၣ် တနံၤညါအံၤ ဘၣ်ဃးဒီးမံၤ, တၢ်လၢမံၤ မ့ၢ်တၢ်အရ့ဒိၣ်နီၢ်မး, ယဝဲၢ်ခွါ အဝဲမံၤလၢဆၢပှ့ၤ, ဒီးပယီၤကိးန့ၣ်ဆဲပှ့ၤ, တၢ်လဲၤလၢကျဲဘျီ အမံၤမး ဟဲခွ့, ဟဲခွ့, အဆိဝဲကိးတၢ်တၢ်ဝဲကိးတရံးအီၤ ကိးဃါထွံၣ်, ဒီးဆၢပှ့ၤ, ဆိန့ၣ် ယပၢ် ဖဲတဘျီန့ၣ် အဝဲဒၣ် လဲၤဝဲဒၣ် လၢတၢ်ကံစ့အသဝီန့ၣ် လဲၤဘၣ်ဝဲဒၣ်ကျဲ, ဒီး ဖဲန့ၣ်မုၢ်ဂၤတဂၤန့ၣ် ဘါလၢဆံးစၢ်အဖိဒီးအဖိလံၤတဲာ်လံ, သရၣ်ဧၢ, ဘၣ်တီၢ်လီၤအံၤ ကစၢ်ယွၤဆှၢလီၤနၤလီၤ. အဃိယဖိန့ၣ် တနံၤအံၤဒ့တဲာ်ယုာ်န့ၢ်အမံၤ, ဖဲန့ၣ်အပၢ်န့ၣ်တဲဝဲဒၣ်, တၢ်လဲၤဝဲဒၣ်လၢကၢ်ကံစ့သဝီ တၢ်ထံၣ်ပှၤတဂၤဒီးကွၢ်နီၣ်, ခံဂၤဒီးကွၢ်နီၣ်အလါ, ပှၤတဂၤအံၤဒ်ကဘၣ်မ့ၢ်ပှၤလၢအစိာ်တဖီထီၣ်က့ၤဝဲဒၣ် ကၢ်ကံစ့သဝီတဖျၢၣ်အံၤ ဒ်သိးပထူၣ်ဖျဲးလၢပှၤကွၢ်နီၣ်, အဃိန့ၣ် တၢ်မံၤတဖျၢၣ်န့ၣ် အဝဲယိၤဟဲက့ၤကွဲးနီၣ်ဃာ်လၢဟံၣ်ထူၣ်လီၤ. အဝဲမံၤယိၤအညီမံၤမ့ၢ်ဟဲက့ၤကွဲးလၢဟံၣ်ထူၣ်အလိၤ, စီၤ ယုာ်န့ၢ်ဝဲဒၣ်အဖိခွါတဂၤန့ၣ် မံၤလၢစီၤဂ့ၤဟူ, နကနၣ်ဒ်ဂၤန့ၣ် ပှၤလၢအနၢ်ဟူသ့ၣ်တဖၣ်တဘၣ်မနုၤလဲၣ်, မုာ်မးမုာ်လီၤ. ဒီးတၢ်မုာ်လၢ်လၢမုၢ်တနံၤစီၤဂ့ၤဟူန့ၣ် ကမၤလိမၤဒိးတၢ်ဒီးကစိာ်ကဖီထီၣ်က့ၤဝဲဒၣ် သဝီတဖျၢၣ်အံၤလီၤ. လၢခံနံၣ် 10 တၢ်ကျဲကမၣ် တၢ်ကၢ်ကံစ့အကျဲပီန့ၣ်, တၢ်လဲၤကျဲတဘၣ် တၢ်ထံၣ်ဘၣ်ဖိတၢ်တဂၤကွၢ်နီၣ်လၢတၢ်ကပၤန့ၣ်, တၢ်တဲဖိဒိၣ်ခွါ, တၢ်လၢကၢ်ကံစ့န့ၣ် ပှၤလဲၤကျဲလဲၣ်တဘိလီၤ. တဲအဖုသရၣ်ဧၢ, နလဲၤကျဲတဘိလိၤလိၤတုၤလီၤ. ဖဲတၢ်သ့ၣ်နီၣ်အပူၤကွံာ်အနံၣ် 10 န့ၣ် တၢ်ယုာ်န့ၢ်ပှၤဖိသၣ်ဝဲဒၣ်တဂၤ, အဝဲဒၣ်တၢ်ယုာ်န့ၢ်စီၤဂ့ၤဟူ ခဲဒုးထီၣ်ပှဲၤတီၤလဲၣ်နီၤ, မ့ၢ်စိၤစိၤဒုးကထီၣ်ခံတီၤအံၤ ဂ့ၤဟူနံၣ် 10 ဒီး, ဒီးတၢ်တဲဝဲ ဖိဒိၣ်ခွါ နဲနမံၤဒ်လီၤ. တဲဖုသရၣ်ဧၢ, ယမံၤလၢစီၤဂ့ၤဟူ, တၢ်ထံၣ်စီၤဂ့ၤဟူကွၢ်နီၣ်သးတၢ်လဲၤ, အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တဘျီဘျီန့ၣ် ပှၤတနီၤနီၤတကးအံၤမံၤဘၣ်, ဒီပုၢ်ဝဲၢ်တဂၤလၢအမဲရကၤ, အဝဲဒၣ်အမံၤလၢပယီၤဒီးတကးနီတစဲးဖိ, ဖဲန့ၣ်လဲၤတုၤလၢအမဲရကၤဘျီန့ၣ် လဲၤအိၣ်လွံၢ်နံၣ် မၤစံၣ်စဲးရှ့သ့လီၤန့ၣ်, အဝဲဆီတလဲအမံၤ, အဝဲမၤဝဲအမံၤကးကးနးနး အမံၤပျၢၤနကိးနကိးဖီ, ယွဲမံၤလၢစီၤကစီဒီ, ကစီဒီစိၤနကိးတဂၤအံၤ ကစီဒီညါ, ဒီးမံၤလဲၤတုၤလၢအမဲရကၤန့ၣ်, လီၤဆီဒၣ်တၢ်နဘၣ်အီၣ်သဲးဆ့န့ၣ် ဒ်သိးယဲယမ့ၢ်အဲၣ်လီၤလးစ့ၢ်ကီးလးစီၤအဲၣ်လီၤဒ်န့ၣ်စ့ၢ်, အဝဲအဲၣ်ဒိးပၢနုာ်ဒံးစီၤတဖျၢၣ်ဒံး, စီၤနဆိကမိၣ်မး master စီၤကစီဒီ, ဘၣ်ဒီးလၢက့ၤလၢမဲာ်ညါဘျီန့ၣ်တုၤ အဝဲဒၣ် citizenship အမံၤထီၣ်ဘျီဒီး master စီၤဒီးစီၤကစီ, မၤတဲဒီးဒီးလၢကစီနၤဒီးလၢစီၤကစီတဂ့ၤ, စီၤတနံၤညါအံၤန့ၣ် ပဝဲသ့ၣ်တဖၣ် အိၣ်ဒီးတၢ်တိာ်အါမံၤ, ဒီးပယုာ်ဝဲဒၣ်မံၤသ့ၣ်တဖၣ်န့ၣ်လီၤ. စီၤတၢ်လၢအံၤစဲး မ့ၢ်ဒၣ်ယွၤမၤတီတၢ်အၢၣ်လီၤန့ၣ်လီၤ. အဃိတနံၤအံၤကစၢ်ယွၤလၢမ့ၢ် ကစၢ်ယွၤလၢအကလုၢ်တီယုာ်, မ့ၢ်ကစၢ်ယွၤတဂၤလၢ ခီဖျိတလဲၤသဒၣ်ပှၤ, ဒီးအဝဲဒၣ်အမံၤခဲလၢာ်အကျါန့ၣ် ပထံၣ်ဘၣ်ကစၢ်ယွၤအမံၤလၢအလီၤအဲၣ်လီၤကွံကတၢၢ်တဖျၢၣ် လၢပဝဲသ့ၣ်တဖၣ်ပသ့ၣ်ညါန့ၣ် တၢ်လၢကစၢ်ယွၤအမံၤန့ၣ်အိၣ်ဝဲဒၣ်သၢခါ, ဒီးပကိးဒၣ်လၢ ပကိးဒၣ်လၢ monotheism လၢအအိၣ်, အခီပညီပကိးဒၣ်လၢ အန့ၣ် ပထံၣ်ဘၣ်ဒၣ်လၢ ပကိးဒၣ်လၢ မ်ကစၢ်အမံၤအိၣ်သၢခါ, အခီပညီန့ၣ် မ့ၢ်ကစၢ်ယွၤလၢအမ့ၢ်ပကိးဒၣ် သးပ့ၤနီၣ်တၢ် ဉာဏ်တော်နှင့်ပြည့်စုံသောဘုရား, သ့ၣ်ညါတၢ်ခဲလၢာ်ခဲဆ့, ဒီးတၢ်လီၤအဲၣ်တခါလၢအဝဲတဲဒၣ်ဖဲယၡါယၤအဆၢဖးဒိၣ် 49 အဆၢဖိ 15, 16 န့ၣ် တဲဝဲဒၣ်ဒ်လဲၣ်, မိၢ်လၢအဒိအိၣ်အဖိနုာ်ဒၣ်လဲာ်န့ၣ် မ့ၢ်သးပ့ၤနီၣ်အဖိကသးပ့ၤနီၣ်လီၤ. မ့မ့ၢ်ယဲအံၤ ယတသးပ့ၤနီၣ်သုနီတဘျီဘၣ်, ယကွဲးနီၣ်သုလၢ သုမံၤလၢယစံညါသးအလိၤလီၤ. တၢ်လၢကစၢ်ယွၤန့ၣ် သ့အဲၣ်ပှၤ, အဲၣ်ပှၤဒိၣ်မးအဃိန့ၣ် ပထံၣ်ဘၣ်အဝဲဒၣ်အတၢ်ဒိၣ် လၢပထံၣ်ဘၣ်လၢ ထါစံးထီၣ်ပတြၢၤ 139 အဆၢဖိ 16 န့ၣ် တဲဝဲဒၣ်ဒ်လဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, ပကထံၣ်ဘၣ်ဝဲဒၣ် ထါစံးထီၣ်ပတြၢၤ 139 ပကထံၣ်ဘၣ်ဒၣ်တဲလၢ ယတၢ်တလိၣ်န့ၣ် နမဲာ်ထံၣ်အီၤလီၤ. ဒီးဘၣ်ကွဲးအသးလၢနလံာ်ပူၤခဲလၢာ်န့ၣ် မုၢ်နံၤတဖၣ်လၢအကကဲထီၣ် ဒီးတအိၣ်ဒံးဘၣ်နီတနံၤဘၣ်. ကစၢ်ယွၤန့ၣ်အိၣ်ဒီးတၢ်တိာ်လၢလၢပှဲၤပှဲၤ လၢလၢပှဲၤပှဲၤ လၢပအိၣ်လၢမိၢ်ဒၢလီၢ်ပူၤလံၤလံၤ အဆၢကတီၢ် ပထံၣ်ဘၣ်ဝဲဒၣ် ကစၢ်ယွၤအိၣ်ဒီးတၢ်အၢၣ်လီၤန့ၣ်. အဃိတနံၤညါအံၤ ပဝဲသ့ၣ်တဖၣ်ဖိ လၢပဒိးန့ၢ်ပဆိကမိၣ်ပဖိ အသးထါလီၤ 127 အဆၢဖိ 3 န့ၣ်ဒၣ် ကွၢ်ကွၢ်, ပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. အဃိန့ၣ် အအံၤမ့ၢ်ကစၢ်ယွၤအတၢ် ဒီးလၢအဝဲဒၣ်အဒ့တဲာ် အအံၤန့ၣ် တနံၤညါအံၤ အိၣ်ဒီးတၢ်စံးဘျုးစံးဖှိၣ်က့ၤ ဒီးတၢ်တခါအံၤန့ၣ် မ့ၢ်လီၤမၤသးခဲလၢာ်, တမ့ၢ်မၤသးခဲဘၣ်. ပထံၣ်ဘၣ်ဝဲဒၣ် စီၤအၤဘြၤဟၣ် မုၢ်ကဖဲပဖးဝဲဒၣ် ဖဲ 1 မိၤၡ့ ဆၢဖးဒိၣ် 18 န့ၣ် စီၤအၤဘြၤဟၣ်ကူးတရံးဝဲဒၣ်, ကစၢ်ယွၤမၢအကူးတရံးဒၣ်အဖိ လၢဃိးသီအနံၤ. အဃိန့ၣ် တနံၤအံၤကစၢ်ယွၤအိၣ်ဒီးတၢ်အၢၣ်လီၤချၢလီၤ. တနံၤအံၤပှၤတနီၤနီၤန့ၣ် ဆိကမိၣ်ဝဲဒၣ် ပှၤမၤအဃိပမၤလီၤ. မ့မ့ၢ်လံာ်စီဆှံပူၤသိၣ်လိပှၤလီၤတံၢ်လီၤဆဲး, ဖဲတဘျီန့ၣ်တဲဝဲဒၣ် ပှၤကူၣ်ဘၣ်ကူၣ်သ့တဖုန့ၣ် ဟဲလၢ ပှၤသမါသ့ၣ်တဖၣ်အအိၣ်ဒီးတဲဝဲဒၣ်, ပမ့ၢ်ထံၣ်န့ၢ်တၢ်အသီတခါတခါန့ၣ် သုတဲအိၣ်လၢလံာ်စီဆှံပူၤ, အိၣ်လၢလံာ်စီဆှံပူၤ, အခဲအံၤပထံၣ်တၢ်အသီတခါ, တဲဒၣ်သုထံၣ်တၢ်မနုၤအသီတခါလဲၣ်, ကိးဒၣ်လၢ vitamin K, vitamin K မ့ၢ်ဟးထီၣ်န့ၣ် တၢ်မနုၤလီၤဆီလဲၣ်. ပဝဲက့ၤပသွံၣ်ဘၣ်ဒိဒီးသွံၣ်ထီၣ်, ဘၣ်ဒိဒီးသွံၣ်ထီၣ် ဘၣ်ဆၣ် vitamin K မ့ၢ်ဟးထီၣ်န့ၣ် တဲနဘၣ်ဒိ နဟံးနသွံၣ်တထီၣ်ဘၣ်. အဃိန့ၣ် အိၣ်ဖျဲၣ်လံာ်စီဆှံ, သုတဲလံာ်စီဆှံန့ၣ် ကွဲးတၢ်ခဲလၢာ်ဆိ အိၣ်ဖျဲၣ် vitamin K ဂ့ၤ နၢ်ဃုလၢလံာ်စီဆှံပူၤ, ဖဲန့ၣ်သရၣ်သမါလၢ်နာ်က့ ဆိကမိၣ်ဝဲဒၣ်တၢ်ဃီ, ဘၣ်ဆၣ် ဖဲသရၣ်သမါအကျါတဂၤန့ၣ် တဲဝဲဒၣ်, နတဲ vitamin K ခါဒ်နၤတက့ၢ်. ဘၣ်ဆၣ်လၢ 1 မိၤၡ့ အဆၢဖးဒိၣ် 21 ပူၤန့ၣ် ကစၢ်ယွၤတဲဝဲဒၣ် စီၤအၤဘြၤဟၣ်, ကူးတရံးနဖိဖဲဃိးသီအနံၤ, မ့ၢ်ကဘၣ်ဃါလီၤသးတခါခါ, မ့ၢ်ပှၤကူၣ်ဘၣ်ကူၣ်သ့တဖၣ်က့ၤဃုထံကွၢ်ဝဲဒၣ်, ပှၤကညီတဂၤလၢ vitamin K ဟးထီၣ်အါကတၢၢ်ဆၢကတီၢ်န့ၣ်မ့ၢ်ဒၣ် အိၣ်ဖျဲၣ်ဝံၤဃိးသီ, ဒီးအသီ 10 န့ၣ်လီၤ. ပှၤကူၣ်ဘၣ်ကူၣ်သ့တဲပထံၣ်ခံလီၤ, ကစၢ်ယွၤကွဲးဃာ်လၢလံာ်စီဆှံပူၤအိၣ်ပာ်လၢလၢလီၢ်လီၢ်ဒ်န့ၣ်လီၤ. အဃိန့ၣ် တနံၤညါအံၤမ့ၢ်တၢ်တခါလၢကစၢ်ယွၤ အဝဲဒၣ်အိၣ်ဒီးတၢ်တိာ်အလၢပှဲၤန့ၣ်လီၤ. ဒီးပကွၢ်ကဒီးမံၤခံဂၤတဂၤ လၢမ့ၢ်ဒၣ် စီၤၡမူၤအ့လး, အဝဲအမိၢ် မ့ၢ်ပထံၣ်ဘၣ်ဝဲဒၣ်, ပထံၣ်ဘၣ်ဝဲဒၣ်ဖဲန့ၣ် တဲဝဲဒၣ်, ကစၢ်ယွၤဧၢ, ဟ့ၣ်လိာ်ယၤ ယဖိခွါတဂၤ. အဝဲဒၣ်ဃ့ဝဲလၢကစၢ်ယွၤ, ဟ့ၣ်လိာ်ယၤဖိခွါတဂၤ, ဒီးဖိခွါတဂၤတုၤကစၢ်ယွၤဟ့ၣ်အီၤန့ၣ် အဝဲယုၢ်န့ၢ်အမံၤလၢ စီၤၡမူၤအ့လးလီၤ. ယဃ့လိာ်အီၤလၢကစၢ်ယွၤလီၤ. ယဃ့လိာ်အီၤလၢကစၢ်ယွၤလီၤ. အဃိန့ၣ် မံၤခဲလၢာ် အိၣ်ဒီးအခီပညီ, မံၤခဲလၢာ် အိၣ်ဒီးအတၢ်တိာ်သ့ၣ်တဖၣ်လီၤ. ပထံၣ်ဘၣ် ယဲယထီၣ်ကၠိခါ ယမံၤအဲၣ်လီၤလၢယတကဲ, ပှၤဘျၢယမံၤန့ၣ်အိၣ်ဝဲစီၤအဲၣ်လီၤလးတဂၤလၢ ပထီၣ်ဆူကီၢ်တဂၤ တကိးဝဲဒၣ်နီၢ်အဲၣ်လီၤလး, အဘျီပတၢ်အိၣ်စီၤအဲၣ်လီၤလးတဂၤ နီၢ်အဲၣ်လီၤလးတဂၤ အိၣ်ဆိးန့ၣ်လံ. ယလဲၤထီၣ်လံာ်စီဆှံကၠိတၢတနံၤ ပှၤမၤဝဲဒၣ်ကျိ and ကွဲး Music Award ယဘၣ်သးဝံၣ်, ဒီးသရၣ်မုၣ်နံထၣ် အဝဲဒၣ်ဘိးဘၣ်သ့ၣ်ညါ ခဲအံၤ ပှၤကသးဝံၣ်တၢ်သးဝံၣ်စးမ့တမ့ၢ်လၢနၤ ပှၤကွဲးထါသးဝံၣ်နီၢ်တၢ်ဆိၣ်ဂ့ၤ ပှၤကသးဝံၣ်ဒၣ်နီၢ်အဲၣ်လီၤလး, အဘျီယတလဲၤထီၣ်, ဘၣ်မနုၤလၢယကၠိတဂၤနီၢ်အဲၣ်လီၤလးအိၣ်တဂၤ, နီၢ်အဲၣ်လီၤလးဟဲတုၤလံဧါ, အဘျီမၤတၢ်စံး နၤလီၤ နၤလီၤ, ဘျီယလဲၤထီၣ်လီၤဝဲနံၤဒီး ယဆိကမိၣ်နမံၤလၢနီၢ်အဲၣ်လီၤလး စီၤအဲၣ်လီၤလး စီၤအဲၣ်လီၤလး စံးဒီးဖဲန့ၣ်န့ၣ်ဒီး, အဘျီယသ့ၣ်ဘၣ်အမိၢ် ဘၣ်မနုၤအဃိသုဟ့ၣ်ယမံၤလၢအဲၣ်လီၤလး သုတၢ်ခါတမံၤအီၤ ယောက်ျားဆန်ဆန် သုတၢ်ခါအဲၣ်လီၤလးသ့ၣ်နူညါ, တဲဒၣ်နဲန့ၣ် နအိၣ်ဖျဲၣ်လၢမုၢ်ဆါခီ 12 နၣ်ရံၣ်, ဖဲခရံာ်အိၣ်ဖျဲၣ်အလါ 21 သီ သရၣ်ဒ့ဝံး အဝဲဒၣ်လဲၤစံၣ်တဲၤတဲလီၤ ယွၤအဲၣ်လီၤလး ပဟီၣ်ခိၣ်ဖိလီၤ. အဃိန့ၣ် နဲနအိၣ်ဖျဲၣ်လၢတၢ်ဘါဝံၤအဃိ အဝဲယုၢ်န့ၢ်နမံၤလၢအဲၣ်လီၤလးအီၤ, မ့မ့ၢ်ဒ်န့ၣ်ဒီးအခီပညီဖိအိၣ်စီဒီး ကစၢ်ယွၤ အဲၣ်ပှၤလီၤလးအဃိန့ၣ်လီၤ. အဃိန့ၣ် စီၤၡမူၤအ့လးစ့ၢ်ကီး ယွၤ ဟ့ၣ်လိာ်ယၤဖိတဂၤန့ၣ် ယဟ့ၣ်က့ၤလၢကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤ ပဝဲပဖိသ့ၣ်တဖၣ် လၢတနံၤညါအံၤကစၢ်ယွၤဟ့ၣ်သါပှၤအံၤန့ၣ် မ့ၢ်တၢ်တခါလၢကစၢ်ယွၤအိၣ်ဒီးတၢ်တိာ်ဖးဒိၣ် ပမ့ၢ်ကွၢ်ကဒီး ဖဲယံးရမံယၤ မ့ၢ်ကသရၣ်ဖီကဘိၣ်လဲၣ်, လံာ်စီဆှံဘၣ်ဃးဒီးယံးရမံယၤ, ပကွၢ်ဖဲဝံယံးရမံယၤ, ပထံၣ်ဘၣ်ဝဲဒၣ် ဖဲဝံယံးရမံယၤအဆၢဖးဒိၣ် 1 အဆၢဖိ 4 ဒီး 5 န့ၣ် တဲဒၣ်ဒ်လဲၣ်, ယွၤအကလုၢ်ဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤလၢပှၤဟၢဖၢပူၤန့ၣ်ဘၣ်ဒီး, ယသ့ၣ်ညါနၤ, ဒီးနချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ကစၢ်ယွၤအိၣ်ဒီးတၢ်တိာ်, အဃိသရၣ်ကၣ်ထူ အအုၣ်သးယနၢ်ဟူတဘျီ, အဝဲအိၣ်ဖျဲၣ်ဝံၤန့ၣ် တဟီၣ်ဝံၤ, အိၣ်ဖျဲၣ်ဝံၤတဟီၣ်ဝံၤ တၢ်တခါယလဲၤဘါထုကဖၣ်ပူၤန့ၣ်ဖိသၣ်တဂၤ, ဖိသၣ်တဂၤန့ၣ် အဝဲဒၣ်အိၣ်ဖျဲၣ် အိၣ်ဝံၤတဘျုးသီလံတဟီၣ်, အဃိ ပဝဲသရၣ်သမါသးဘၣ် get ready ကသးထီဘိ, ဖိသၣ်တဟီၣ်လဲၣ်နဘၣ်ဘါ ဟီၣ်တလၢလၢနဘၣ်လဲၤဘါ, အဃိန့ၣ် ဖိသၣ်တဟီၣ်ဘျီန့ၣ် ပဘါထုကဖၣ် သရၣ်ကျါဘါထုကဖၣ်တဂၤလၢခံဘါဒီးကစၢ်ဧၢ ပှၤဒ်ပမၤတသ့ဘၣ် ဘၣ်ဆၣ်ဒ်သိးဖိသၣ်တဂၤကဟီၣ်ထီၣ်က့ၤအီၤန့ၣ် ပှၤမၤသ့မ့ၢ်ဒၣ်နဘါယွၤမၤအါမ့ၢ်ဖိသၣ်ဟီၣ်, အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် အဝဲဒၣ် တဟီၣ်မးတကး မၤတဟူးတဂဲၤဘျီ, ပှၤတဲအီၤနတၢ်သံလံ, ဒီးတၢ်ကလဲၤခူၣ်လီၤဝဲဒၣ် ဘၣ်ဃးလၢပီၣ်လဲၣ်တဘ့ၣ်ပူၤ, ဒီးပဘၣ်ဃးဒၣ်တဒါလၣ် တၢ်အိၣ်ဆူၣ်ပသ့ၣ်ဘျီန့ၣ် အပာ်န့ၣ်လဲၤခူၣ်လီၤတသ့လဲၤပာ်လၢထံလူလီၢ်ဖဲန့ၣ် လၢတၢ်ကပၤဖဲန့ၣ် မူခိၣ်စူၤဘၣ်, ဒီးဖိသၣ်မူခိၣ်ထံဘၣ်အဘျီယူၢ်ဘျီလီၤဝါ, လီၤဝါဘျီစီၤဘၣ်ဃးတၢ်ဆိကမိၣ်တၢ်သံ, အဘျီစီၤဘၣ်ဃးလဲၤထဲဘျီ တၢ်စီၤဘၣ်ဃးထဲအဆါန့ၣ်, အဘျီဟီၣ်ဒီးဝါ ဝါအံၤတၢ်တဂၤတသံဘၣ်ဟဲ, အဃိပှၤယူၢ်ညါမံၤလၢကၣ်ထူ, အက့သရၣ်ကၣ်ထူတုၤက့ၤထံ ဟးစံၣ်တဲၤတဲလီၤတၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပမံၤဖိသ့ၣ်တဖၣ် အိၣ်ဝဲဒၣ် ဂၤမျိုးဂၤမျိုး လၢကစၢ်ယွၤအိၣ်ဒီးတၢ်တိာ်, ဘၣ်ဆၣ်တနံၤအံၤကစၢ်ယွၤဒုးအိၣ်ဒီးတၢ်တိာ်ဖးဒိၣ်တခါတဲလဲၣ်, နတချုးဟဲထီၣ်ဒံးဘၣ်လၢပှၤဒၢလီၢ်ပူၤ အဃိန့ၣ် ပဝဲသ့ၣ်တဖၣ် ပမ့ၢ်ဟဲကဲထီၣ်ပှၤကညီလၢတၢ်ချၢမး, ပဆိကမိၣ်လၢပကဲထီၣ်ပှၤကညီလီၤ. ဘၣ်ဆၣ်လၢဟဲဖၢပူၤတဂၤ ကစၢ်ယွၤအိၣ်ဒီးတၢ်တိာ်, ဒီးယစံးအလၤကစၢ်ဧၢ, ကွၢ်ကွၢ်, ယကတိၤတၢ်တသ့ဘၣ်, အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤလီၤ. ယွၤစံးဘၣ်ယၤ စံးလၢယမ့ၢ်ဖိသၣ်န့ၣ်တဂ့ၤ. အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤဆူအအိၣ်, ဒီးနဘၣ်ကတိၤကယဲၢ်တၢ်လၢယမၤလိာ်နၤလီၤ. ပျံၤအမဲာ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤ, ဒ်သိးယကမၤပူၤဖျဲးနၤလီၤ. ယွၤစံးဝဲဒၣ်, ဒီးယွၤယူာ်ထီၣ်စု, ဒီးထိးဘၣ်ယထးခိၣ်, ဒီးစံးဘၣ်ယၤ, ကွၢ်ကွၢ်, ယပာ်တၢ်ကတိၤလၢနထးခိၣ်လီၤ. ကွၢ်ကွၢ်, တၢ်လၢမုၢ်မဆါတနံၤအံၤ, ယပာ်လီၤနၤလၢပှၤကလုာ်တဖၣ်အဖီခိၣ်, ဒီးလၢဘီမုၢ်တဖၣ်အဖီခိၣ်, ကစၢ်ယွၤတၢ်တိာ်လီၤ, တမ့ၢ်ယွၤလူၤကၠံစ့ၢ်, လၢဘီမုၢ်အဖီခိၣ်, ဒ်သိးနကထဲးထီၣ်တၢ်, ထဲးထီၣ်တၢ်မ့ၢ်, တၢ်လၢတကြၢးမူသ့ၣ်တဖၣ်နဘၣ်ထဲးထီၣ်, ဒီးမၤလီၤပှီၢ်တၢ်, တၢ်လၢကြၢးလီၤပှီၢ်တဖၣ်မၤလီၤပှီၢ်, မၤဟးဂီၤတၢ် ဒီးရူၢ်လီၤတၢ်, ဒ်သိးနကမၤထီၣ်က့ၤတၢ်, ဒီးသူၣ်တၢ်ဖျးတၢ်လီၤ. အဃိန့ၣ် တနံၤညါအံၤ ဖိသၣ်သ့ၣ်တဖၣ် မ့ၢ်တၢ်တခါလၢ ပယုၢ်န့ၢ်အမံၤန့ၣ် မ့ၢ်တၢ်တခါလၢ အိၣ်ဖျါဝဲဒၣ်ဒ်လံာ်စီဆှံပူၤ ဒ်ပကစၢ်ခရံာ် အဝဲဒၣ်ကဟဲအိၣ်ဖျဲၣ်ဝဲတခါန့ၣ် ကလူးသ့ၣ်တဖၣ်တဲဆိဝဲဒၣ် ပိာ်မုၣ်တဂၤအံၤ 10 စှၤ, မ့ၢ်ကွၢ်ဒၣ်ဖဲမးသဲအဆၢဒိၣ် 1, တဲဝဲဒၣ်, ဒီး 10 စှၤဒီးနဘၣ်ယုၢ်အမံၤလၢယ့ၣ်ၡူး, အဂ့ၢ်ဒ်အံၤ, အဝဲဒၣ်ကုၢ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. နဘၣ်ယုၢ်န့ၢ်အမံၤ. အဃိန့ၣ် တနံၤညါအံၤ ပဝဲဒၣ် ပတမ့ၢ်ဂီၢ်ပှၤအလၢအပှဲၤဘၣ်. ဘၣ်ဆၣ်လါတလါညါအံၤ မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါအဃိဒီး ဘၣ်သ့ၣ်သ့ၣ် နမ့ၢ်ဒွးလၢကးခးကကငါဒီးယတၢ်တမ့ၢ်ကလိၤဘၣ်. ဘၣ်ဆၣ်တၢ်လၢ မုာ်ဘၣ်ယသးတခါ လၢတလါညါအံၤဟံၣ်ကိးဖျၢၣ်ဒဲး သးလီဝဲဒၣ် ဟံၣ်မုၢ်ဃီပၢၢ်လၢခရံာ်ဖိဟံၣ်ဖိဃီဖိအလါန့ၣ်လီၤ. အဃိပဖိမုၣ်တဂၤအံၤ အပၢ်ဒ်န့ၣ် မ့ၢ်တၢ်ဂ့ၤ, အမိၢ်န့ၣ် ဆဲးကပြုၢ်, စီၤယိၤဟၣ်န့ၣ် ဘၣ်ယသးလၢတနံၤညါအံၤ ကစၢ်ခရံာ်လၢအဟဲလီၤဝဲဒၣ်လၢဟီၣ်ခိၣ်အံၤန့ၣ် အမံၤဝဲဒၣ် Prince of Peace, မ့ၢ်ကစၢ်လၢဟဲစိာ်တၢ်ဃူတၢ်ဖိးအသိးန့ၣ် ဖိမုၣ်တဂၤ လၢအိၣ်ဖျဲၣ်ထီၣ်လၢ လါ November ခရံာ်ဖိဟံၣ်ဖိဃီဖိအလါ, ဒီးကစၢ်ယွၤဟ့ၣ်ဝဲဒၣ် ဖိလၢဒူၣ်ဖိထၢဖိတဒူၣ်န့ၣ် ဘၣ်သ့ၣ်သ့ၣ် သုမ့ၢ်သးလီ သုမ့ၢ်ကဲဆ့မၤကကဲလီၤ. ဘၣ်ဆၣ်တၢ်လၢအမၤမုာ်ယသးကတၢၢ်လၢတလါညါအံၤန့ၣ် ယအဲၣ်ဒိးယုၢ်န့ၢ်ဝဲဒၣ်အမံၤလၢမ့ၢ်ဒၣ် မၤမုာ်ဟံၣ်န့ၣ်လီၤ. မၤမုာ်ဟံၣ် ပှၤကဲယၤတကဲအရေးတကြီးဘၣ်, အရေးကြီးလၢ ပဟံၣ်ကမုာ်လၢဖိတဂၤအံၤ ဟဲအိၣ်ဖျဲၣ်ထီၣ်န့ၣ်လီၤ. အဃိန့ၣ် အဝဲဒၣ်ဟဲအိၣ်ဖျဲၣ်ထီၣ်လၢဟံၣ်တဖျၢၣ်အံၤအပူၤ, ဒီးဟံၣ်ဒူၣ်ဃီထၢသ့ၣ်တဖၣ်အတၢ်ဖံးတၢ်မၤ, ဟံၣ်ဖိဃီဖိသ့ၣ်တဖၣ်အတၢ်ဘၣ်လီၤဘၣ်စးအဂီၢ်, ဖဲပှၤကိးထီၣ်က့ၤ မၤမုာ်ဟံၣ်, မၤမုာ်ဟံၣ်, ဘျီယဆိကမိၣ်တၢ်မနုၤ ပှၤကသ့ၣ်နီၣ်ထီၣ်က့ၤ, ဘၣ်မနုၤလဲၣ်ဆိုရင် တနံၤညါအံၤ ပဝဲသ့ၣ်တဖၣ် ဖဲပယူၢ်န့ၢ် ယဖိအဒိၣ်တဂၤယူၢ်န့ၢ် အဖံယူၢ်န့ၢ်အမံၤလၢတၢ်မုၢ်လၢ်အမူ, ယသုဘၣ်မူခွဲး, လၢလၢအက့ပှၤကိးဂၤဒဲး အိၣ်ဒီးတၢ်ကီတၢ်ခဲလီၤ. အဃိန့ၣ် တနံၤညါအံၤ ဒ်သိးပကမုၢ်လၢ်တၢ်လၢကစၢ်ယွၤအဂီၢ် မ့ၢ်ဘၣ်ဖဲ 1 ပ့းတရူး အဆၢဒိၣ် 1 အဆၢဖိ 3 န့ၣ်, မ်ပစံးဘျုးသကိးကစၢ်ခရံာ်လၢအမ့ၢ်တၢ်မုၢ်လၢ်အမူ, ဖဲန့ၣ်ဘျီန့ၣ် ဖိအိၣ်ခံဂၤတဂၤဘျီန့ၣ် ယဲယဆိကမိၣ်တၢ်မုၢ်လၢ်အမူဝံၤဘျီန့ၣ်ဘၣ်မနုၤလဲၣ်, ကဘၣ်ဟဲဒၣ်တၢ်ထုကဖၣ်အမူ, ဒီးယုၢ်န့ၢ်အမံၤလၢတၢ်ထုကဖၣ်အမူအဃိတဲဒီး ဖိခွါဆါတၢ်ဆၢ, လၢပှၤဝဲကွၢ်မိၢ်တဲဒၣ် သရၣ်န့ၣ်ဘၣ်ပျၢ်မံၤဧါလၢ နမၤတၢ်ထုကဖၣ်လၢနဘၣ်ဘါထုကဖၣ်တၢ်ဆၢ, တမ့ၢ်ဘၣ်, ယမ့ၢ်ကိးမံၤန့ၣ် ဒ်သိးယကသ့ၣ်နီၣ်ယကဘၣ်မ့ၢ်ပှၤလၢ ဘါထုကဖၣ်ထီဘိ, အဃိန့ၣ် ယနာ်ဝဲဒၣ်လၢ ပုၢ်ဒ့မုၣ်ပုၢ်ဒ့ခွါခံဂၤအံၤန့ၣ် တဘျီဘျီဒၣ်ဟံၣ်ဖိဃီဖိဒၣ် နဒီမါဝၤအံၤ လဲၤလီၤသးထဲလဲၣ်ထဲလဲၣ် တဘျီဘျီန့ၣ်ဘၣ်မနုၤလဲၣ်, တၢ်ကီတၢ်ခဲတၢ်ပာ်ဆၢၣ်မဲာ်မ့ၢ်အိၣ်အခါန့ၣ် ဖဲအဝဲသ့ၣ်ကိးထီၣ်ဝဲဒၣ် မၤမုာ်ဟံၣ်, ဖိမုၣ်မၤမုာ်ဟံၣ်, မ့ၢ်ကိးတဘျီဃီန့ၣ်ဘၣ်မနုၤလဲၣ်, အဟံၣ်န့ၣ် ကမ့ၢ်ဝဲဒၣ် ဟံၣ်တဖျၢၣ်လၢမၤမုာ်မၤခုၣ်ဒၣ်မ့ၢ်ပှၤတဂ့ၤ, ယတဲယဖိမုၣ်ဖိ ကဘၣ်ကွၢ်ဖိတဂ့ၤ, နမ့ၢ်ကွၢ်ဖိ ယကမၤနၤလီၤ, တနၤ ပဒီမါဝၤခံဂၤယဲၢ်ဂၤန့ၣ် ဆဲးဖိ လၢလီၢ်မံပူၤ ဒီးဝဲဆဲးဖိ, ယဲယမါန့ၣ်ကွၢ်ဒၣ် မ့ၢ်တၢ်မနုၤအပှ့ၤလီၤ, လၢယဖိမုၣ်က့ၤန့ၣ် သုခံဂၤသုကွၢ်ဖိ ယကမၤသုခံဂၤ, အဘျီဝဲဘၣ်ပလီၢ်က့ၤပသး ဆိုတော့ ပထံၣ်ဘၣ်အဝဲသ့ၣ်တဖၣ် တဘျီဘျီမ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤလီၤ. အဃိန့ၣ် မၤမုာ်ဟံၣ်, မၤမုာ်ဟံၣ်, ယၤအံၤဒ်မ့ၢ်ဒၣ်တၢ်တခါလၢယဘၣ်သူၣ်ဘၣ်သးလီၤ. ဘၣ်ဆၣ်သုဝဲသ့ၣ်တဖၣ် သုမ့ၢ်အဲၣ်ဒိးဆီတလဲက့ၤ ဒ်သိးသုဆီတလဲသ့လီၤ. မ့မ့ၢ်ယဲယဂီၢ်ဒ်တနံၤအံၤတၢ်တိာ် ယမ့ၢ်ဒၣ်ခရံာ်ဖိဟံၣ်ဖိဃီဖိအလါ, ဒီးဖိလၢအိၣ်ဖျဲၣ်ထီၣ်အံၤ မ့ၢ်ယွၤအတၢ်ဟ့ၣ် လၢအမ့ၢ်ဒၣ် ဟံၣ်တဖျၢၣ်အံၤ ဒ်သိးပမ့ၢ်ဟံၣ်မုၢ်ဃီပၢၤအဂီၢ်န့ၣ် မ့ၢ်ဒၣ်ကစၢ်ယွၤဟ့ၣ်လီၤက့ၤဝဲဒၣ်ဖိမုၣ်တဂၤအံၤ လၢကမၤမုာ်ဝဲဒၣ်ဟံၣ် ဒီးပမ့ၢ်ဟံၣ်တဖျၢၣ်လၢအမုာ်အဂီၢ်န့ၣ် မ့ၢ်တၢ်လၢ ဟ့ၣ်ခီဟ့ၣ်နီၤ ဒီးပဆၢဂ့ၤစ့ၢ်ကီးဝဲဒၣ်မုၢ်တဖျၢၣ်အံၤန့ၣ်လီၤ. ဘါထုကဖၣ် ယွၤပကစၢ်ဧၢ, တနံၤညါအံၤ ဖိပအဲၣ်အီၤလီၤ. ဒီးပှၤတနီၤနီၤန့ၣ် လၢတချုးအိၣ်ဖျဲၣ် ယုၢ်ဃာ်န့ၢ်ဝဲအမံၤဒံးလံ. တနီၤနီၤ, ဖိတနီၤနီၤအမံၤအိၣ်တဘျုးဖျၢၣ်, ဒီးမ့ၢ်တၢ်လၢအဂ့ၤခဲလၢာ်ခဲဆ့, ဘၣ်ဆၣ် ဖိမုၣ်ဖိ လၢ ဆံးစၢ်ဝဲဒၣ် လၢတနံၤညါအံၤအဒ့တဲာ်ဒီးတၢ်စံးဘျုးစံးဖှိၣ် လၢဟံၣ်တဖျၢၣ်အံၤအဂီၢ်, လၢပှၤလၢအဘၣ်ထွဲဒီးအဂီၢ်န့ၣ်, ကမ့ၢ်ပှၤတဂၤလၢ ဟဲစိာ်ဝဲဒၣ်တၢ်မုာ်, ဟဲစိာ်ဝဲဒၣ်တၢ်ခုၣ်, ဒီးဟဲစိာ်စ့ၢ်ကီး တၢ်ဒိၣ်ထီၣ်ထီထီၣ်အဂီၢ်န့ၣ်, တနံၤညါအံၤ မိၢ်ပၢ်လၢကယဲၢ်အမံၤမ့ၢ်မ့ၢ် ဘၣ်ဆၣ် ပဟ့ၣ်အမံၤလၢအမ့ၢ်ဒၣ် ပှၤလၢအမၤမုာ်ဟံၣ်ဃီ, ခီဖျိလၢတၢ်ဘၣ်ထွဲဒီးမိၢ်ပၢ်မ့ၢ်ဂ့ၤ, တၢ်ဘၣ်ထွဲဒီးပှၤကိးဂၤဒဲး, ဒီးဖဲပှၤကိးအမံၤတဘျီဂ့ၤတဘျီဂ့ၤန့ၣ်, အဝဲသ့ၣ်တဖၣ် ကသ့ၣ်နီၣ်ထီၣ်က့ၤ လၢကမ့ၢ်ဝဲဒၣ်ပှၤလၢအမၤမုာ်က့ၤဟံၣ်ဃီအဂီၢ်န့ၣ်လီၤ. ဆွေဘၣ်ဖိအံၤ ပနၢ်ဟူဘၣ်လၢအဝဲဒၣ်ဘၣ်သးဝဲဒၣ် ခီဖျိလၢ ဘၣ်အယံာ်မး အဂံၢ်စၢ်ဘါစၢ် ဘၣ်သးကသံၣ်အိၣ်ဆံးတက့ၢ်, ဒီးတၢ်ဆူးတၢ်ဆါဖိတဆံးတက့ၢ် ဒ်မၤတံာ်တာ်လီၤ. ပဘါထုကဖၣ်လၢဖိတဂၤအံၤ ကမ့ၢ်ဖိလၢဘၣ်ဆိၣ်ဂ့ၤ ဒီးပှဲၤအံၤပှဲၤဘါ ဒိၣ်ထီၣ်လၢနီၢ်ခိနီၢ်သးဒ်ယ့ၣ်ၡူး, ဒီးကမ့ၢ်စ့ၢ်ကီးမိၢ်လၢဒုးဒိၣ်ထီၣ်အံၤ အိၣ်ဒီးဒုၣ်ထံလၢအဂ့ၤ, ဒီးတၢ်ကူၣ်သ့ဖးဘၣ်လၢအဂ့ၤ, မိၢ်မ့မ့ၢ်ပှၤတဂၤလၢအဂံၢ်စၢ်ဘါစၢ်လၢအမ့ၢ်အသးပှဲၤဘၣ်ဆၣ်, ခီဖျိလၢဖိတဂၤအံၤအဂီၢ်ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်ဃုာ်ဒီးပၢ်ထူစံးလွံၢ်တီညါ, အဃိဘါထုကဖၣ်လၢနကဆိၣ်ဂ့ၤ ဒီးဒုးတၢ် ဆၢဂ့ၤဆၢဝါဘၣ် ဖိမုၣ်ဖိမၤမုာ်ဟံၣ်, ကမ့ၢ်ဖိမုၣ်တဂၤလၢသ့ၣ်ညါဝဲဒၣ်လၢပှၤလၢအိၣ်ဖျဲၣ်ထီၣ်လၢခရံာ်ဖိအဂီၢ်အလါ, ဒီးကမ့ၢ်စ့ၢ်ကီး ဖိမုၣ်တဂၤလၢကွဲမုာ်ဝဲဒၣ်ခရံာ်လၢအဟံၣ်ပူၤဃီပူၤကသ့, ဒီးကမ့ၢ်စ့ၢ်ကီး ပှၤတဂၤလၢ အိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤလၢအဘၣ်ထွဲဒီးအဂီၢ်န့ၣ်, ပလုၢ်ထီၣ်သးစီဆှံစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ကွၢ်ဒီးတၢ်သးကညီၤဆူဖိမုၣ်တဂၤအံၤ လၢဒ့ကဲ ဒီးအိၣ်ဒီးတၢ်ယုၢ်န့ၢ်အမံၤဃုာ်ဒီး တနံၤညါအံၤ တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်မူဆူညါသ့ၣ်တဖၣ်မ့ၢ်ဂ့ၤ, ဒီးပဆၢဂ့ၤအီၤ တမ့ၢ်လၢပဂ့ၤပဝါဘၣ်, မ့မ့ၢ်ပှၤလၢအမၤဂ့ၤတၢ် ဒီးမၤလၢမၤပှဲၤဒီးအိၣ်ဒီးတၢ်တိာ်လၢဖိမုၣ်တဂၤအိၣ်လၢမိၢ်ဒၢလီၢ်ပူၤလံၤလံၤန့ၣ်, မ့ၢ်ပကစၢ်ယွၤလၢကဒုးလၢဒီးကွဲးထီၣ်အီၤန့ၣ် ပဟးလီၤသုတၢ်ခဲလၢာ်ဆူညါတၢ်ဂ့ၤဒီးပှၤတမ့ၢ်ဘၣ်, တမ့ၢ်လၢပတၢ်လၢတၢ်ပှဲၤအဃိဘၣ်, ထဲဒၣ်လၢခရံာ်လၢအိၣ်ဒီးတၢ်အဲၣ်လၢသုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်ဖိထဲဒၣ်လၢပှၤကစၢ်ရ့ၣ်ဖိယ့ၣ်ၡူးခရံာ်အမံၤ, ပလုၢ်ထီၣ်သးစီဆှံ ဒီးအးလီၤ ဒီးမံၤတဖျၢၣ်အံၤလၢ ကမ့ၢ်ဒ်အဝဲဒၣ်အတၢ်အိၣ်မူတၢ်လၢထီၣ်ပှဲၤထီၣ်အသိးန့ၣ်, ထဲဒၣ်လၢခရံာ်ကစၢ်သးဖိယ့ၣ်ၡူးမံၤဒီးတၢ်အဲၣ်ပှၤမူစီဆှံကစၢ်ယွၤဧၢ, အၤမ့ၣ်.